စးလၢနီၢ်စ့ကါ အဝဲ တၢ်န့ၢ်သါဟဲလၢယွၤလီၤ. ပအဲၣ်ဒိးလၢပဖိပလံၤန့ၣ် ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလီၤ. ပအဲၣ်ဒိးထံၣ်လၢအဝဲသ့ၣ်န့ၣ် အဒိၣ်ထီၣ်န့ၣ်အနၢ်ကလိၤလီၤ. ဘၣ်မနုၤဃိလဲၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢ မိၢ်ပၢ်ခံဂၤအံၤအဂီၢ်, ဒီးပထံၣ်ဘၣ်လၢအဝဲသ့ၣ်ဆီဟံၣ်ဆီဃီဒီး ကစၢ်ယွၤဟ့ၣ်သါအဝဲသ့ၣ် အဝဲန့ၣ်လၢ တၢ်လုၢ်ဒိၣ်ပှ့ၤဒိၣ်လီၤ. အိၣ်ခံဂၤ, ပိာ်ခွါဖိခံဂၤလီၤ. အဝဲန့ၣ် အဒိၣ်တဂၤ, အဆံးတဂၤဒ်ဝၤတသ့ဒံးဘၣ်. အဝဲ အဃိဒီးပကလုၢ်ထီၣ်ပာ်စီဆှံအီၤ, baby dedication န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါတခါလီၤ. အဃိဒီးတနံၤညါအံၤန့ၣ် ယအဲၣ်ဒိးဃ့တၢ်အၢၣ်လီၤအီလီၤလၢအမိၢ်ဒီးအပၢ်ခံဂၤလီၤ. အဃိဒီး ယအဲၣ်ဒိးလၢသုဝဲဒၣ် နီၢ်ဒီမါဝၤခံဂၤ ပကအိၣ်မူဒ်လံာ်ကတိၤဒိ 22 ဆၢဖိ 6 လၢပကဆှၢပဖိပလံၤ ဖိမုၣ်ဖိခွါပှၤ ပချံပသၣ် ဒီးပယီၤဒ့အတၤသၣ်သ့ၣ်တဖၣ် ပကဆှၢအီၤတုၤလၢ တၢ်လၢတၢ်ပှဲၤတစုလီၤ. ခီပညီန့ၣ် မိၢ်ပၢ်သ့ၣ်တဖၣ်န့ၣ် ပအိၣ်ဒီးမူဒါ ပအိၣ်မူအိၣ်ဒါမ့ၢ်နီၤ လၢပကဘၣ်ဆှၢပဖိသ့ၣ်တဖၣ်န့ၣ် တုၤလၢပသံတစု ပမ့ၢ်တဲလၢ ပတၢ်တဲမ့ၢ်နီၤ. အဃိဒီးမိၢ်ပၢ်သ့ၣ်တဖၣ်န့ၣ် အမဲရကၤန့ၣ် ပှၤဆှၢပှၤဖိတုၤ 18 နံၣ် တၢ်ခဲလၢာ်န့ၣ် ပဘၣ် back to the Bible စီၤအၤဘြၤဟၣ် စီၤအံၤစဲး စီၤယၤကိာ် အဝဲသ့ၣ်တဖၣ်န့ၣ် အဖိမုၣ်ဖိခွါတုၤလၢအချံအသၣ်ဘၣ်အခါဒီး ဃုန့ၢ်ဝဲဒၣ်အဖိအမါဒိးတ့ဒိးဖျီဝဲ တုၤလၢအမိၢ်အပၢ်န့ၣ် သးပှၢ်ကသံန့ၣ် ဘါထုကဖၣ်ဆိၣ်ဂ့ၤဆိၣ်ဝါအဖိမုၣ်ဖိခွါသ့ၣ်တဖၣ် အဃိဒီး တနံၤညါအံၤန့ၣ် လၢတၢ်လုၢ်ထီၣ်ပာ်စီဆှံ ဘါထုကဖၣ် အဝဲ ပလံၤခွါဖိသၢ Zechariah, Zechariah လၢပှၤကညီ Zechariah ယၤ နီၢ်တဂၤဒ်ကဘၣ်မၤတကံလီၤ Zechariah မၤတကံ အဃိဒီး ပအိၣ်ဒီးတၢ်ပနီၣ်ဖိလၢအမ့ၢ်စီၤပၤစီၤဒၤဝံးတဲဘၣ်ပှၤလီၤ. နပှ့ၤယခိၣ်လၢသိယလီခီတဖျၢၣ်ပှဲၤလၢကွံာ်လီၤ. ထဲတၢ်ဂ့ၢ်ဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. အဝဲအံၤန့ၣ်မ့ၢ်ဒၣ်တၢ်ပနီၣ်ဖိတခါ လၢပလံၤခွါ Zechariah လ့ကပီၤအဂီၢ်လီၤ. ကဲ, ပၢ်ဖီၣ်ထီၣ် ပဖိခွါဖိအစုဒီးပကဘါထုကဖၣ်လီၤ. ပကလုၢ်ထီၣ်ပာ်စီဆှံ လၢကစၢ်ယွၤအဂီၢ်, ပဃ့ဘါထုကဖၣ်. တၢ်ဘျုးကစၢ်ဖီယွၤဧၢ, ပစံးဘျုးက့ၤနၤလၢပသးဒီဖျၢၣ်ညါန့ၣ်လီၤ. နကလုၢ်နကထါစံးဘၣ်ပှၤ ပဖိပလံၤန့ၣ်မ့ၢ်တၢ်န့ၢ်သါဟဲလၢယွၤလီၤ. တနံၤညါအံၤန့ၣ် ပအိၣ်ဒီးတၢ်လုၢ်ထီၣ်ပာ်စီဆှံက့ၤပဖိခွါ Zechariah အနီၢ်ကစၢ်ဒၣ်ဝဲလီၤ. စးထီၣ်လၢအိၣ်ဖျဲၣ်ထီၣ်အဒ့တဲာ်အမဲာ်ဖး တုၤလၢခဲအံၤန့ၣ် ပတဆၢဂ့ၤဆၢဝါဒီးဘိၣ်ဘံဘၣ်အီၤလၢတၢ်ထုကဖၣ်ဒံးဘၣ်. တနံၤညါအံၤန့ၣ် လၢခရံာ်ဒီးတၢ်အိၣ်ဖှိၣ်လၢယွၤဒီးပှၤကညီအမဲာ်ညါ လုၢ်ထီၣ်ပာ်စီဆှံအီၤ ဒီးပဘါထုကဖၣ်တၢ်လၢအဂီၢ်လီၤ. မုၢ်နံၤမုၢ်သီကစၢ်သးဘိယွၤကပၢဆှၢကဟုဘံၣ်ကယာ်ဘၢဟံးစုနဲၣ်ကျဲဘၣ်အတၢ်ဒိၣ်ထီၣ်, ကဒိၣ်ထီၣ်ဒ်ဖိသၣ်ယ့ၣ်ၡူး လၢတၢ်ဘၣ်ယွၤအသးဒီးပှၤကညီအသးအသိး, ဆိၣ်ဂ့ၤမၤစၢၤဘၣ်က့ၤပလံၤခွါဖိ Zechariah န့ၣ်တက့ၢ်. ကဒိၣ်ထီၣ်ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသး ဃုာ်ဒီးဝဲၢ်ဖိခါခါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤစ့ၢ်ကီးအမိၢ်ဒီးအပၢ်ခံဂၤလီၤ. ကမ့ၢ်မိၢ်ပၢ်ခံဂၤလၢ ပာ်ကစၢ်ယွၤလၢနီၣ်ဂံၢ်တၢ, မုၢ်တနံၤလၢအဝဲသ့ၣ်ဒိးတၢဒိးဖျီအသးအိၣ်ဒီးတၢ်အၢၣ်လီၤအီလီၤအသိးန့ၣ်, အတၢ်အဲၣ်သုတဆံးလီၤစှၤလီၤစ့ၢ်ကီးလၢအဝဲသ့ၣ်ခံဂၤအဘၢၣ်စၢၤစ့ၢ်ကီး မ့ၢ်ပတၢ်ထုကဖၣ်ဆူနၤန့ၣ်လီၤ. ပအးလီၤက့ၤပလံၤခွါဖိ Zechariah ဒီးမိၢ်ဒီးအပၢ်ဒီးဖံဖုဖံဖုညါတံၤဒီးပဝဲယွၤဖိမုၣ်ခဲလၢာ်လၢ နစုပူၤသးကညီၤဆိၣ်ဂ့ၤမၤစၢၤက့ၤပှၤ, ထဲလၢပကစၢ်ယ့ၣ်ၡူးခရံာ်အမံၤပစံးဘျုးဒီးပဃ့နၤလီၤပၢ်ဧၢလၢမူခိၣ်ဧၢ, အၤမ့ၣ်. အၤမ့ၣ်. မူဒိၣ်ပှၤ, ပကအိၣ်မူဒီးမၤလၤကပီၤဘၣ်ဒံးအီၤ, ကးဒံးဘၣ်ပန့ၢ်ဒီးတၢ်ခွဲးတၢ်ယာ်တၢ်ဆၢကတီၢ် လၢပကမၤလိသကိးကစၢ်အကလုၢ်ကထါတနံၤညါအံၤန့ၣ်လီၤ. တချုးလၢပလဲၤလၢတၢ်ကစီၣ်ဒံးဘၣ်န့ၣ် ပအိၣ်ဒီးပဒီပုၢ်ဝဲၢ်သရၣ်သမူတဂၤ အိၣ်လၢတၢ်လီၢ်ခံန့ၣ် ကွၢ်ဆိ ပပုၢ်သရၣ်ထံၣ်စိဝံတၢ်ဆၢထၢၣ်ပၠးန့ၣ်မး တၢ်ဘျုးဒိၣ်မးလီၤ. ယတၢ်သ့ၣ်နီၣ်မ့ၢ်တကမၣ်ဒံးဘၣ်န့ၣ် လၢပူၤကွံာ်ပပှၢ်ယွၤလၢကျဲန့ၣ်လၢခါန့ၣ် ဝဲလဲၤဘါသကိးဘၣ်ယွၤန့ၣ် ပှၤတဘျီ ခံဘျီဃၣ်ဃၣ် ဒီးသရၣ်ခဲလၢာ်န့ၣ် ဒီးခဲအံၤန့ၣ် ဟဲဘါသကိးယွၤဒီးပှၤဒီး ပမၤတၢ်တီၤလၢအသီတဖျၢၣ် ဘၣ်တဘၣ်မ့ၢ်ဟဲလၢနီတဘျီ ပကမၤလၢအသီတဖျၢၣ်ကဒီးလီၤ. အဃိဒီးတၢ်ခဲလၢာ်မၤသးလၢတၢ်ဂ့ၤလီၤ. တနံၤညါအံၤန့ၣ် ပအဲၣ်ဒိးမၤလိသကိးတၢ်ဂ့ၢ်မိၢ်ပှၢ်ဘၣ်ဃးဒီး ပှၤကွဲးတၢ်တဲဝဲဒၣ်တၢ်ဃုထၢသၢပၢၤလီၤ. မ့မ့ၢ်လၢကီၢ်လၤဝါဟီဒီး တတဲဝဲဒၣ်လၢ teapot, rice pot, ပှၤတတဲဒ်န့ၣ် God instrument, ကစၢ်ယွၤအတၢ်ပီးတၢ်လီ. မ့မ့ၢ်လၢပကွၢ်ညါဟီဒီး လၢပကျိာ်ပကျါ ပ context န့ၣ် တၢ်ဃုထၢသၢပၢၤ. အဃိဒီးတနံၤညါအံၤန့ၣ် God instrument ပကမၤလိသကိးဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါလီၤ. အဝဲတၢ်နီၤဖး ပကမၤလိသကိးတၢ်နီၤဖးသၢဘီလီၤ. ယဆိကမိၣ်ဒီး တၢ်ဂ့ၢ်မိၢ်ပှၢ်တၢ်ဃုထၢသၢပၢၤဒီး တတိၢ်နီၣ်ဘၣ်, ပတသးပ့ၤနီၣ် လံာ်မၤတၢ်ဆၢဒိၣ် 9 ဆၢဖိ 15, ဒီးကစၢ်စံးဘၣ်အီၤလဲၤတက့ၢ်. အဂ့ၢ်ဒ်အံၤ, အဝဲဒၣ်န့ၣ်မ့ၢ်တၢ်ဃုထၢအသပၢၤလၢယဂီၢ်, ဒ်သိးအကစိာ်ယမံၤဆူပှၤကလုာ်တဖၣ်, ဒီးစီၤပၤတဖၣ်, ဒီးပှၤအံၣ်စရ့လးဖိတဖၣ်အမဲာ်ညါလီၤ. ဆၢဖိ 16, အဂ့ၢ်ဒ်အံၤ, ကဒိးဘၣ်တၢ်လၢယမံၤအဃိဆံးအါဆံးအါန့ၣ်, ယကဒုးနဲၣ်နၤလီၤ. မ့မ့ၢ်လၢကီၢ်လၤဝါန့ၣ် တဲဝဲဒၣ်လီၤတံၢ်တစဲးဖိ, ကစၢ်ယွၤစံးဘၣ်စီၤအၤနနံၤ, အဝဲဒၣ်လဲၤဒီး ဖှူပှၤတဂၤအံၤ, ဘါထုကဖၣ်လၢပှၤတဂၤအံၤအဂီၢ်, ပှၤတဂၤအံၤန့ၣ် ပသ့ၣ်ညါလီၤ, မ့ၢ်မတဂၤလဲၣ်, မ့ၢ်ဝဲဒၣ်ပှၤအၢပှၤသီဖးဒိၣ်တဂၤ, ပှၤအၢပှၤသီဒီးပှၤပျံၤကိးဂၤဒဲးလီၤ. ယဆိကမိၣ်ပအိၣ်လၢဟံၣ်န့ၣ် ပမ့ၢ်မံန့ၣ် ပှၤလၢအမံအတပဲာ်အတြဲၤခံန့ၣ် တအိၣ်နီတဂၤဘၣ် အမဲရကၤအံၤ, ပှၤအဲၣ်ထူအဲၣ်ယွၤအထံအကီၢ်လီၤ, မံဘၣ်ပဲာ်ခံစ့ၢ်မး တကထၢဝံၤခံကထၢ, နကလဲၤပှၤအံၣ်နီၣ်ဘၣ်ဒိတဘျီလီၤ. ပှၤအံၤန့ၣ် ပသ့ၣ်ညါလၢစီၤစီလူး မ့ၢ်ပှၤလၢအန့ၢ်စိန့ၢ်ကဝီၤ, အဝဲအိၣ်ဒီးအ permit, အဝဲအိၣ်ဒီးအတၢ်ပျဲ, အဝဲအိၣ်ဒီးအတၢ်ပျဲလၢပှၤလုၢ်တၢ်အဒိၣ်သ့ၣ်တဖၣ်အအိၣ်, မ့ၢ်ဖးလံာ်မၤတၢ်ပကထံၣ်ဘၣ်ဝဲန့ၣ် ပှၤပျံၤ, ဒီးပှၤပျံၤအီၤကိးဂၤဒဲး, ဃုာ်ဒီးပှၤသရၣ်သမါလၢအမၤတၢ်သးခုကစီၣ်စ့ၢ်ကီးပျံၤတၢ်, သရၣ်သ့ၣ်ပျံၤတၢ်သ့ယ့ၤ, အဃိဒီး ကစၢ်ယွၤကဒုးလီၤဘၣ်စီၤအၤနနံၤလဲၣ်, ဒီးဘါထုကဖၣ်လၢပှၤဝဲအံၤအဂီၢ် စီၤအၤနနံၤတဲကစၢ်ယလဲၤဘူၣ်ဧါ, ယနၢ်ဟူတ့ၢ်ဂ့ၢ်လီၤ ပှၤဝဲအံၤန့ၣ် လၢလူၤမၤအၢမၤသီအခ့အပှၤအပျဲၢ်အဘီၣ်သ့ၣ်တဖၣ် ဖၢနုာ်လီၤဝဲဒၣ်လၢဃိာ်ပူၤတနီၤ, စံၣ်ညီၣ်ဝဲတနီၤ မၤဝဲဒ်တၢ်ဘၣ်အသး, မ့ၢ်လၢအဝဲန့ၢ်စိန့ၢ်ကဝီၤအဃိန့ၣ်လီၤ. အဃိဒီးတၢ်နီၤဖးတၢတဲဘၣ်ပှၤ, တၢ်ဃုထၢသပၢၤလၢအဂ့ၤန့ၣ် ပှၤသူသ့ ကဲဘျုး useful, ပှၤသူအီၤသ့လီၤ. ပတၢ်အိၣ်မူပူၤန့ၣ် ပှၤသူပှၤမ့ၢ်တသ့ဘၣ်န့ၣ် ပယီၤဖိတဲဒၣ် အိၣ်မူနာ်က့ ဃၢဂီၤဟီၣ်ခိၣ်ဘၣ် ဒ်န့ၣ်. အဃိဒီးတၢ်ဃုထၢသပၢၤလၢအဂ့ၤန့ၣ် ပှၤသူအီၤသ့လီၤ. Instrument, God instrument. တနံၤညါအံၤန့ၣ် ပသးဝံၣ် praise and worship သုကွၢ်လၢပျဲၢ်စီၤဖီခိၣ်န့ၣ် all those are called instrument. တၢ်ဒ့တၢ်အူတၢ်ပီးတၢ်လီသ့ၣ်တဖၣ်အံၤန့ၣ် ပကိးလၢ တၢ်ဃုထၢသပၢၤတၢ်ပီးတၢ်လီ လၢကဒုး အိၣ်ထီၣ်ဝဲဒၣ်တၢ်သီၣ်အယုၢ်အကွံာ်သ့ၣ်တဖၣ်, ပ ခဲအံၤပှၤဒ့တၢ်ဘိ ပှၤဒ့လံာ်တဂၤန့ၣ် အဝဲဘၣ်သူဝဲဒၣ် အတၢ်ဒ့အကလုာ်အခါလၢာ်ဒ်လဲၣ်ဒ်လဲၣ်န့ၣ် အဝဲသ့ၣ်ညါအီၤ လၢပသးစၢ်ဒံးအခါန့ၣ် ပှၤလၢအဒ့လံာ်အသူဝဲဒၣ် FL GT10 န့ၣ် ပှၤပာ်ဝဲဒၣ်လၢ အပတီၢ်ပာ်တီၢ်န့ၣ် ပှၤန့ၣ်ဒ့တၢ်နၢ်ပၢၢ်တၢ်န့ၣ် တဘျီ ယသကိးမံလီၤမး သရၣ်ဖိလၢဟဲအိၣ်ဒီးပှၤန့ၣ် ဒ့တၢ်ဂ့ၤမး ယဲယကဲအံၤမး ယအါပ့ၤ ပလဲၤလၢ music store န့ၣ် ပလဲၤသံကွၢ် GT10 နီၣ်ဂံၢ် 10 မး GT10 Oh, long time ago အဝဲစဲးကတၢၢ်တဲဝဲ GT10 တအိၣ်လၢၤဘၣ် ခဲအံၤန့ၣ် GT100 အဃိဒီး တၢ်ပီးတၢ်လီလၢကဟ့ၣ်ထီၣ်ဝဲဒၣ်တၢ်ကလုၢ်လၢပဒိကနၣ်မုာ်အဂီၢ်န့ၣ် ပက တဲဘၣ်လၢ GT 10 တုၤလၢ GT 100 ခဲအံၤ ကအိၣ်လၢ 100 ဘျဲၣ်လံဧါ. အဃိဒီးပတၢ်အိၣ်မူစ့ၢ်ကီးန့ၣ် ပတၢ်အိၣ်မူဒ်သိးကစၢ်ယွၤတ့လီၤပှၤပှၤဟီၣ်ခိၣ်ဖိဒီး ပမ့ၢ်ဒၣ်တၢ်ပီးတၢ်လီတခါလၢ အဝဲကစၢ်ယွၤအဂီၢ် 2 တံၤမသ့း 2:20-21 န့ၣ် အိၣ်လၢဟံၣ်ဖးဒိၣ်ပူၤထဲသပၢၤထူၣ်ဒီးသပၢၤစ့ဧိၤတမံၤဘၣ်. မ့ၢ်သပၢၤသ့ၣ်ဒီးသပၢၤဟီၣ်ခိၣ်စ့ၢ်ကီး, ဒီးတနီၤနီၤအိၣ်လၢတၢ်လၤကပီၤအဂီၢ်, ဒီးတနီၤနီၤလၢတၢ်လၤကပီၤတအိၣ်ဘၣ်အဂီၢ်လီၤ. မၤသးဒ်န့ၣ်ဒီး ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်န့ၣ်တဖၣ်ဒီး ကကဲထီၣ်သပၢၤလၢတၢ်ကမၤလၤကပီၤအီၤ, ဒီးစီဆှံ, ဒီးဂ့ၤလၢဟံၣ်ကစၢ်မၤတၢ်အဂီၢ်, ဒီးကတဲာ်ကတီၤအသးလၢကယဲၢ်တၢ်မၤအဂ့ၤအဂီၢ်လီၤ. ပအိၣ်လၢကစၢ်ယွၤတၢ်လုၢ်ဟံၣ်ပူၤန့ၣ် ပလီၤဂာ်ဒ်သိး instrument သ့ၣ်တဖၣ်လီၤ. ပလီၤဂာ်ဒ်သိးသပၢၤထူ သပၢၤစ့ သပၢၤသ့ၣ် သပၢၤဟီၣ်ခိၣ်, ဒီးဖဲန့ၣ်လံာ်စီဆှံတဲဘၣ်ပှၤတနီၤနီၤန့ၣ် ပှၤသူအီၤသ့, တနီၤန့ၣ်ပှၤသူအီၤတသ့ဘၣ်, တနီၤလၤကပီၤအိၣ်လၤကပီၤတအိၣ်ဘၣ်. ဘၣ်ဆၣ်ဒီးပဖဲအံၤန့ၣ် ပမ့ၢ်ဆိကမိၣ်လီၤက့ၤနီၤ, ပှၤမ့ၢ်မၤကဆှီထီၣ်ကွံာ်အသးလၢတၢ်တဖၣ်န့ၣ်ဒီး ပတလၢတပှဲၤဘၣ်. ပကဲထီၣ်ပှၤဟီၣ်ခိၣ်ဖိန့ၣ် ပကကဲထီၣ်သပၢၤလၢတၢ်ကမၤလၤကပီၤဒီးစီဆှံ, ဒီးဂ့ၤလၢကစၢ်ယွၤကသူဘၣ်ကမၤတၢ်အဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဒၣ်တၢ်နီၤဖးတၢ်သိၣ်လိပှၤ လၢပကဘၣ်အိၣ်မူသ့မၤစီဆှံ ဒ်သိးပှၤသူပှၤကသ့လီၤ. ပကတဲအါထီၣ်ကဒီး next page please နီၤ, ပကတဲအါထီၣ်ဒီးဖဲအံၤန့ၣ် သရၣ်ဖးဒိၣ်စီၤပီလူးအတၢ်လဲၤတဲလၢဒၤမးစ့းပူၤ, ယတဲဘၣ်လံစီၤအနၤနံ, ကစၢ်ယွၤမၢစီၤအနၤနံ လၢကလဲၤပာ်ထီၣ်စုလၢအလိၤ, ဖဲန့ၣ်ဝဲတထံၣ်တၢ်ဘၣ် 3 သီညါ, ဒီးဒ်သိးပကထံၣ်ထီၣ်က့ၤတၢ်န့ၣ် စီၤအနၤနံ ဘၣ်လဲၤဘါထုကဖၣ်န့ၢ်ဝဲလၢအဂီၢ်န့ၣ်လီၤ. အဃိဒီး ကစၢ်ယွၤသ့ၣ်ညါဝဲဒၣ်တၢ်လၢစီၤပီလူးတဂၤအံၤန့ၣ်, စီၤစီလူးတဂၤအံၤန့ၣ် အအိၣ်ဒီးတၢ်လၢအါမး, အဝဲတမ့ၢ်ပှၤကလီကလး, အဝဲဖျိထီၣ်ဝဲဒၣ်ကၠိဒိၣ်ကၠိထီ, အဝဲဒိၣ်ထီၣ်လၢတၢ်အိၣ်ဖှိၣ်ပူၤဝဲနၢၤတၢ်သိၣ်တၢ်သီ, ဖဲန့ၣ်စီၤပီလူးသိၣ်လိတၢ်သ့ပသ့ၣ်ညါ, အတၢ်ကွဲးဖိသ့ၣ်တဖၣ်ပတီၢ်ထီမး, မ့မ့ၢ်ယၤန့ၣ် ယမ့ၢ်ဖးအတၢ်ကွဲးအလံာ်စီဆှံဖိသ့ၣ်တဖၣ်န့ၣ် ယဆိကမိၣ်လၢပသ့ဘၣ်. တၢ်အံၤန့ၣ် သးစီဆှံတၢ်ဟူးတၢ်ဂဲၤနီၤ, ပလံာ်စီဆှံတမ့ၢ်တၢ်ကလီကလး, အဝဲအသူဝဲဒၣ် opposite sex to sex တဖၣ်န့ၣ် ဂ့ၤဒိၣ်မးလီၤ. အဝဲအုၣ်သးသ့, ဒီးအဝဲလုၢ်အီၣ်သးသမူသ့, အဝဲအ skill အိၣ်ယံၤမး, ဘၣ်ဃးလၢတၢ်စးဒဲး တမၤတံာ်တာ်ဝဲနီတဂၤဘၣ်, ကူစါယါဘျါတၢ်သ့, တၢ်လၢသရၣ်ဖးဒိၣ်စီၤပီလူးန့ၣ်ဒၣ် အဝဲန့ၣ် ဖိသၣ်ခွါလီၤ. အဝဲအဟံၣ်ဖိဃီဖိအမါတအိၣ်, ဒီးပှၤလၢပှၤနီၢ်တဂၤဒီး ပှၤအိၣ်ဒီးဟံၣ်ဖိဃီဖိန့ၣ် အတၢ်အိၣ်မူကွၢ်တစဲးဖိ, ပအိၣ်မူလၢပသဘျ့ခါန့ၣ် ပသးဆူၣ်မး, ပသးကိမး, ဘၣ်ဆၣ်ဒီးတုၤလၢပထီၣ်ပှၢ်န့ၣ် ပသးဖိန့ၣ်လီၤကပီၤတၢ်တစဲး, ပဖိဒီးတဂၤလီၤကပီၤတၢ်တစဲး, ခံဂၤလီၤကပီၤတၢ်တစဲး, တုၤလၢပသးနံၣ်လါအိၣ်ထီၣ် 50 ဃၣ်ဃၣ်ဘျီန့ၣ် ပသးဖိန့ၣ်လီၤကပီၤ, လီၤကပီၤ. အဃိဒီး သရၣ်ဖးဒိၣ်စီၤပီလူးဝဲဒၣ်အဖိအမါတအိၣ်ဘၣ် ဘၣ်ဆၣ်နာ်က့ပှၤတဂၤပှၤဒူမး, အဝဲ တၢ်စၢ်ထီၣ်ပှၤခံသ့, လံာ်မၤတၢ် 27 န့ၣ် နမ့ၢ်ဖးနကထံၣ်ဘၣ်ဖဲန့ၣ် သရၣ်ဖးဒိၣ်စီၤပီလူးဒိးကဘီ, ဖဲန့ၣ်အခါန့ၣ် နဆိကမိၣ်ကွၢ်တၢ်လဲၤတၢ်က့ၤတအိၣ်ဒ်သိးဖဲအံၤဘၣ်, ခဲအံၤ ပှၤလဲၤလၢကဘီယူၤဒီးညီ, ပှၤလဲၤလၢကါဒီးညီ, ဖဲန့ၣ်အခါန့ၣ် ပှၤလဲၤတၢ်လၢထံ ပှၤဒိးကဘီအိၣ်ဝဲဒၣ် 276 ဂၤန့ၣ်, ဘၣ်န့ၢ်ကလံၤမုၢ်လပီတ့ၢ်တၢ်ဝဲဒၣ် 14 သီ, တၢ်မုၢ်လၢ်လၢာ် hopeless, ပှၤတဂၤလၢတၢ်မုၢ်လၢ်မ့ၢ်လၢာ်န့ၣ် မ့ၢ်အိၣ်မူဘၣ်ဆၣ်လီၤဘၣ်ဒ်သံလီၤ. အဝဲသ့ၣ်ဆိကမိၣ်လၢကသံလီၤ, တအီတၢ်တအီတၢ်လၢၤဘၣ်, သူၣ်ဟးဂီၤသးဟးဂီၤ. ဖဲအံၤန့ၣ် ပထံၣ်ဘၣ်လၢသရၣ်ဖးဒိၣ်စီၤပီလူးတဆၢထီၣ်ဝဲသ့ၣ်အခံ, ဒ်ဒီးပတၢ်အိၣ်ဖှိၣ်သးပှၢ်တဆၢထီၣ်သုခံလီၤ. ပဘၣ်တဆၢထီၣ်လိာ်ပခံမးတဂၤတဂၤ, လၢပမၤသကိးတၢ်အပူၤန့ၣ် တဂၤဒီးတဂၤ ပမ့ၢ်အိၣ်လၢပလီၢ်ပကျဲအိၣ်ဒီးတၢ်ပာ်ဒ့ၣ်ပာ်ကမၣ်လိာ်ပသးန့ၣ် ပကကဲထီၣ်ပှၤဒိးကဘီဖိဝဲဒီး ပကဘီကလီၤဘျၢလီၤ. သရၣ်ဖးဒိၣ်စီၤပီလူးတဲ, ဂဲၤဆၢထၢၣ်အီၣ်တၢ် 14 သီတသီလံ, အီၣ်အီၣ်, ဖီအီၣ်က့ၤဘုသးအီၣ်ကးကးလၢဟီၣ်ခိၣ်ပူၤန့ၣ်, နအီၣ်မ့ၢ်ကးကးဒီး နကတူၢ်အသီ 40 ဃၣ်ဃၣ်ညါ. အဃိဒီးအီၣ်ဝံၤတၢ်အီၣ်ကးကးလီၤန့ၣ် တၢ်ဘူၣ်တၢ်စၢၤသ့ၣ်တဖၣ်န့ၣ် ပှၤတၢၢ် ကဘီဟီဒီးထီၣ်ဖီ, ဒီးမုၢ်ဆ့ၣ်ထီၣ်ဒီးအဝဲသ့ၣ်ကဘီန့ၣ် တုၤထီၣ်လၢခိ, အဝဲန့ၣ် သရၣ်ဖးဒိၣ်စီၤပီလူးမ့ၢ်ပှၤလၢ တဆၢထီၣ်ပှၤခံသ့, ဒီးသ့ၣ်ညါလၢကတိၤပူၤဖျဲးသးသ့, ပှၤကူၣ်ဘၣ်ကူၣ်သ့န့ၣ် အဝဲသ့ၣ်အိၣ်မူ, အိၣ်မူသ့, လဲၤလၢ ဖဲလဲၤတၢ်လီၢ်တပူၤလၢ်လၢ်န့ၣ် အဝဲသ့ၣ်ရ့ဘၣ်ညီသ့ခဲလၢာ် ဒီးလၢခံကတၢၢ်န့ၣ် အဝဲသ့ၣ်တူၢ်တၢ်လၢခရံာ်အတၢ်မၤအပူၤန့ၣ်လီၤ. သရၣ်ဖးဒိၣ်စီၤပီလူး တူၢ်တၢ်လၢ အဝဲ တၢ်သးခုကစီၣ်ကမူထီၣ်ဂဲၤထီၣ်ဝဲတပီၢ်တလီၢ်ဘၣ်. ပှၤတီၢ်ကျိတဘျီဘျီ, ပဝဲဒၣ်ဒုး ပှၤတီၢ်ကျိတဲတဂီၤ ထဲပှၤတဲဆါအီၤ ပတူၢ်တသ့ဘၣ်. ပှၤပၢတဂၤလၢဃိာ်ပူၤ လၢဃိာ်ပူၤန့ၣ် အကစၢ်တဲဝဲဒၣ်လၢဃိာ်ပူၤန့ၣ် တလီၢ်လီၢ်တလီၢ်လီၢ်, တလီၢ်လီၢ်တလီၢ်လီၢ်န့ၣ် ယဆိကမိၣ်လီၤဘၣ်လၢဃိာ်ပူၤခဲအံၤဟးထီၣ်လီၤတၢ်, အခဲအံၤဒုး ပှၤမ့ၢ်အိၣ်ဝဲလၢဃိာ်ပူၤဟးထီၣ်ဝံၤဟးထီၣ်က့ၤဒီးဒုး ပှၤပျံၤဒီးလဲၤလီၤ. အဝဲဒၣ်သရၣ်ဖးဒိၣ်စီၤပီလူးန့ၣ် လၢတၢ်သးခုကစီၣ်ကမူဝဲအဂီၢ်န့ၣ် အဝဲတူၢ်တၢ်လၢကစၢ်ခရံာ်အဂီၢ်, တူၢ်တၢ်တကွၢ်တလီၤ. အဃိဒီး ကစၢ်ယွၤကသူပှၤကသ့အဂီၢ်စ့ၢ်ကီးန့ၣ် ပဝဲဒၣ် ပဘၣ်အိၣ်မူဒ်ဝံယၡါယၤတဲဘၣ်ပှၤ, ဝံယၡါယၤတဲဒၣ် ကွၢ်ကွၢ်, ယၤဒီးမၢလီၤယၤတက့ၢ်. ပမ့ၢ်တမၤကဆှဲကဆှီထီၣ်က့ၤပသးဘၣ်ဒီး ပှၤသူပှၤတသ့ဘၣ်. ဒ်န့ၣ်အသိးလီၤ. Next page နီၤ, ပထံၣ်ဘၣ်လၢလံာ်ဖံလ့မိၣ်အဆၢဒိၣ် 1 အဆၢဖိ 11 တုၤလၢ 12 န့ၣ် စီၤပီလူးထံၣ်န့ၢ်စီၤအၤနံၤစ့မူးလၢ သူဝဲသ့အဃိ အုၣ်အသးလၢအဂ့ၢ်, ဒီးကွဲးဟ့ၣ်ယုၤဝဲလံာ်ဘ့ၣ်ဆူစီၤဖံလ့မိၣ်အအိၣ်ဒီးစံးဝဲဒၣ်, လၢထံးလၢမူခိၣ်န့ၣ် အဝဲဒၣ်အဘျုးတအိၣ်ဘၣ်လၢနဂီၢ်ဘၣ်. မ့မ့ၢ်ခဲကနံၣ်အံၤ အဘျုးအိၣ်လၢနဂီၢ်ဒီးလၢယဂီၢ်လီၤ. အဝဲဒၣ်န့ၣ် ယမၢအက့ၤဆူနအိၣ်လီၤ, ဒီးတူၢ်လိာ်အီၤတက့ၢ်. မ့ၢ်ယသးဒၣ်ယဲလီၤ. သုတၢ်ဆၢကတီၢ်မ့ၢ်အိၣ်န့ၣ်မး, လံာ်ဖံလ့မိၣ်အဆၢဒိၣ် 1 န့ၣ် ပှၤစးလၢ 1 တုၤလၢ 9 မုာ်ဒိၣ်မးလီၤ. စီၤအၤနံၤစ့မူးန့ၣ် ဖျါလၢအဝဲဟုၣ်တၢ်လီၤ. အဝဲဟုၣ်တၢ်ဝဲအိၣ်ဒီးကစၢ်န့ၣ် အဝဲ လံာ်စီဆှံတဲပှၤလၢအဝဲကဲကုၢ်မး, ဒီးတုၤလၢနဟုၣ်တၢ်နတၢ်ကမၣ်အိၣ်ဘျီန့ၣ် အဝဲဃ့ၢ်ထွးတၢ်လီၤ. တုၤလၢအဝဲဃ့ၢ်ထွးတၢ်န့ၣ် အဝဲထံၣ်လိာ်သးသရၣ်ဒိၣ်စီၤပီလူး, သရၣ်ဒိၣ်စီၤပီလူးတဲဝဲ လၢထံးလၢမူခိၣ်န့ၣ် အဘျုးတအိၣ်လၢနဂီၢ်ဘၣ်. အဝဲမ့ၢ်ကုၢ်တဂၤလၢနဂီၢ် ဘၣ်ဆၣ်ခဲအံၤန့ၣ် အဝဲလၢသူၣ်လၢသးန့ၣ် အဝဲမ့ၢ်ယဖိ, ဒီးစ့လၢအဟံးဘၣ်နတၢ်သ့ၣ်တဖၣ်န့ၣ် ပာ်လီၤလၢယခိၣ်လိၤ, ယကဟံးက့ၤမူဒါ. သရၣ်ဖးဒိၣ်စီၤပီလူးမ့ၢ်ပှၤလၢဒိၣ်တုာ်ခိၣ်ပှဲၤတဂၤ, တဘျီတခါပှၤတဂၤလၢအတၢ်အိၣ်မူလၢပှၤသူအီၤတသ့ဘၣ်န့ၣ် သရၣ်ဖးဒိၣ်စီၤပီလူးသူဝဲသ့. အဃိဒီး နၤယၤစ့ၢ်ကီးဒ်န့ၣ်လီၤ. သးပ့ၤနီၣ်ကွံာ်ပတၢ်အိၣ်မူလၢအလီၢ်လံ, မၤကဆှီထီၣ်က့ၤ ပနီၢ်ခိပနီၢ်သး, ဒီးကစၢ်ယွၤကသူပှၤလီၤလိၤလီၤလးလၢ ပတၢ်အိၣ်မူအပူၤန့ၣ်လီၤ. တၢ်နီၤဖးခံ, သပၢၤဟီၣ်ခိၣ် ကဘၣ်ကိး ကဘၣ်ကျၢၤဝဲဒၣ်န့ၣ်လီၤ. တၢ်လၢဟီၣ်ခိၣ်ဒုး အတကိးထဲန့ၣ်ဘၣ်, ဒီးအတကျၢၤထဲန့ၣ်ဘၣ်. လၢယနီၢ်စ့ခါန့ၣ် ပသ့ၣ်နီၣ်ထီၣ်က့ၤ ဝဲ ယအီၣ်ဘၣ်အတၢ်အီၣ်န့ၣ် လၢယမိၢ်ဖီဒိၣ်ယၤ, ယမိၢ်န့ၣ် အဝဲမ့ၢ်ဒိထီၣ်ညၣ်အုၣ်ထံတဘျီလၢ်လၢ်န့ၣ် အတသူဝဲဒၣ်ဒဲးအအိၣ်ဘၣ်, အသူဝဲဒၣ် သပၢၤဟီၣ်ခိၣ်ဖိတဖၣ်န့ၣ်, အဝဲတဲတၢ်နၢမူဒိၣ်တစဲး မ့ၢ်အလၢပယၤလၢပပနီၢ်စ့နီၤ, ပအီၣ်ပိာ်ပမိၢ်ခံဒ်န့ၣ်, သနာ်က့ဒီးခဲခဲန့ၣ်လၢ ပထံပကီၢ် ယကတဲမးလၢယသဝီန့ၣ် ပှၤဟံၣ်သ့ၣ်တဖၣ်န့ၣ် သူၣ်ယံၤတအိၣ်ဘၣ်. ဘၣ်ဆၣ်သနာ်က့ ပှၤအီထံလၢထံတနုၢ်န့ၣ် အါထံချံဂ့ၤမး, အဝဲအံၤန့ၣ် သပၢၤဟီၣ်ခိၣ်န့ၣ် လံာ်စီဆှံတဲဘၣ်ပှၤလၢကဘၣ်ကိးကဘၣ်ကျး, ပမ့ၢ်ကိးပမ့ၢ်ကျးမးပှၤသူပှၤသ့. ပမ့ၢ်ဖးလၢ 1 မိၤၡ့ 41, 39 တုၤလၢ 44 န့ၣ်, ပှၤတဂၤလၢအတၢ်အိၣ်မူ ကဒိးဘၣ်တၢ်လၤကပီၤအဂီၢ်န့ၣ်, အဝဲ ပကမၤလိန့ၢ်သကိးဖဲ ပှၤဝဲအံၤန့ၣ် တမ့ၢ်ပှၤဂုၤပှၤဂၤ, အဝဲအံၤန့ၣ်မ့ၢ်ဝဲဒၣ် စီၤယိၤသးဖိတၢ်အိၣ်မူလီၤ. စီၤယိၤသးဖိဖဲအသးအိၣ် 17 နံၣ်န့ၣ် ဘၣ်တၢ်ဆါလီၤကွံာ်အီၤလၢကီၢ်အဲၤကူပတူးဒ် ကုၢ်တဂၤ, ပှၤ teenage ပှၤ 17 နံၣ်နီၤ, အဃိဒီး အဝဲကဘၣ်အိၣ်ယံၤဝဲဒီးအမိၢ်အပၢ်အပုၢ်ဝဲၢ်သ့ၣ်တဖၣ်, ဒီးအဝဲဘၣ်လဲၤခီဖျိဝဲဒၣ် တၢ်ကီတၢ်ခဲအါမးအကျါန့ၣ် အနီၢ်ကစၢ်ဒၣ်ဝဲလီၤဘၣ်လၢဃိာ်, ဒီးလံာ်စီဆှံတဲဘၣ်ပှၤ အဝဲတူၢ်ဘၣ်တၢ်န့ၣ် ယံာ်ဝဲဒၣ် 13 နံၣ်မး, အဝဲကဲထီၣ်ဘၣ်ဝဲဒၣ် လၢကီၢ်အဲၤကူပတူးပူၤန့ၣ် ပှၤဖးဒိၣ်ခံဂၤတဂၤန့ၣ်လီၤ. အဃိဒီး နၤယၤ ပှၤမၤ နၤဒီးယၤ ပသူၣ်ထီၣ်သကိးခရံာ်အတၢ်အိၣ်ဖှိၣ် ပမုာ်ဒိၣ်မး, ဘၣ်ဆၣ်ဒီးလၢတၢ်သးခုကစီၣ်တၢ်ဖံးတၢ်မၤန့ၣ် အဝဲ ဒ်သိးယွၤကဒိးဘၣ်တၢ်လၤကပီၤအဂီၢ်န့ၣ် ပကဘၣ်ဟံးန့ၢ်သးတၢ်ဂံၢ်တၢ်ဘါသ့ၣ်တဖၣ်အံၤလီၤ. ယွၤအပှၤဃုထၢဖိန့ၣ် ကဘၣ်သ့တူၢ်တၢ်, ဒီးကဘၣ်ညိကွံာ်အသး, နကဘၣ်တူၢ်တၢ်ယံၤ နကဘၣ်ညိကွံာ်အသးယံၤ, ဒီးနကဘၣ်အိၣ်ဒီးနီၢ်ခိနီၢ်သးအဂံၢ်ဘါလၢလၢပှဲၤပှဲၤလီၤ. ယစံးဘျုးက့ၤ ပသးပှၢ်စီၤစဲလၢအပၢ်, မဟါဒီးအဝဲလဲၤဆှၢယၤ အဝဲ မုၢ်ဃုနံၤဟါန့ၣ် ယမံဝါနၤဝဲ, ပလဲၤဒၣ်ဒီတနံၤတမံၤဘၣ်, ပဟဲက့ၤဒီးတုၤဒီးလီၢ်န့ၣ် ပှၢ်မၤသးယသးဖိကနီၤဖးအါအံၤ, ပှၤန့ၣ်မၤ moisture တဘျုးဘူးဘၣ်အံၤ, ယဲယမၤပိာ်ခံတဘၣ်, ယမၤဒီး အဝဲတဘျုးဖိတမီဖိန့ၣ် ယဟဲက့ၤတုၤ တဘျီတခီၣ် လၢတၢ်သးခုကစီၣ်တၢ်ဖံးတၢ်မၤပူၤန့ၣ် ယသ့ၣ်ညါမး, ယသ့ၣ်ညါယလဲၤန့ၣ် တမ့ၢ်လၢပှၤကအဲၣ်ယၤကိးဂၤ, ယလဲၤခီဖျိကွၢ်ဆၢၣ်မဲာ်ဘၣ်တၢ်အါမး, တၢ်သးခုကစီၣ်တၢ်ဖံးတၢ်မၤပူၤ, တနီၤနီၤန့ၣ် ပှၤအိၣ်ဝဲဒၣ် ကအိၣ်ဝဲဒၣ်ပူၤဂၤပူၤဂၤလၢ အဝဲ ခီဖျိပှၤညါဒီး အဲၣ်နၤအိၣ်သးဟ့နၤ, ပှၤတနီၤန့ၣ် လၢအဝဲသ့ၣ်တစဲးယတၢ်တီခိၣ်ရိၣ်မဲဘၣ်မတၤသ့ၣ်ကိး, တမ့ၢ်ယတဲတၢ်အိၣ်ဖှိၣ်ဘၣ်န့ၣ် ယတဲ general န့ၣ် ယသ့ၣ်ညါမး, လၢခံကတၢၢ်န့ၣ် ယဆိကမိၣ်ယဲလီၤ, ပှၤကသးဟ့ယၤဒၣ်ဝဲတဂၤခံဂၤ, ပှၤလၢအဲၣ်ယၤဒီဒူၣ် နမ့ၢ်သံကွၢ်ယၤစၢ်လၢပၢ်န့ၣ် လဲၤလံန့ၣ်အံၤ ပှၤကိးတ့ၢ်ယၤသရၣ်, တၢ်ဆူၣ်အိၣ်တ့ၢ်နၤ, နမ့ၢ်ဟးန့ၣ် ပှၤဆၢထံဆၢနၢ်ဟူတၢ်ဟ့ၣ်ဂံၢ်ဟ့ၣ်ဘါပှၤ, ပှၤအဲၣ်ဘၣ်ပှၤအိၣ်ဒီဒူၣ်မး, ပတၢ်အိၣ်မူဒ်န့ၣ်လီၤ. ပတဘၣ်ကွၢ်လၢအခံလၢၤဘၣ်, ပကကွၢ်လၢတၢ်ကပီၤလၢၤဘၣ်. အဃိဒီး လၢခရံာ်ဒီးတၢ်အိၣ်ဖှိၣ်အဂီၢ်န့ၣ် ပကဘၣ်မၤလိသ့, ပကဘၣ်သ့တူၢ်တၢ်အံၤ. စီၤပီလူးတဲဘၣ်ပှၤဖဲအံၤန့ၣ် ယမၤကစၢ်တၢ်မၤ အိၣ်ဒီးတၢ်ဆီၣ်လီၤသးတုၤလၢ ဒီးယမဲာ်ထံလီၤလၢတၢ်လ့ပစီ လၢအဘၣ်ယၤလၢပှၤယူဒၤဖိတဖၣ်ထီဒါယၤအဃိလီၤ. အဝဲန့ၣ်န့ၣ် ပှၤအဲၣ်တၢ်သးခုကစီၣ် ပှၤအဲၣ်ကစၢ်ယွၤတဂၤ အတၢ်အိၣ်မူလီၤ. ခံကရံၣ်သူး 4:8 တဲကဒီးပှၤ တၢ်မၤတံာ်တာ်ပှၤလၢတၢ်ကိးမံၤဒဲး ဘၣ်ဆၣ်ဒီး တၢ်ဆီၣ်အံၣ်လီၤပှၤတမ့ၢ်ဘၣ်. ပကမၤဒ်လဲၣ်ပကူၣ်တဘၣ်ဘၣ်. မ့မ့ၢ်ပတၢ်မုၢ်လၢ်တဟါမးဘၣ်. ခံကရံၣ်သူး 10 တၢ် 24 ပမ့ၢ်ဖးဒီတဆၢန့ၣ် ပကထံၣ်ဘၣ်လၢ ပဆိးက့ၤလံာ်စီဆှံဖိတဆၢန့ၣ် တဲဘၣ်ဝဲဒၣ် အဝဲမ့ၢ်ပှၤကိးကနံၤပျိၢ်ဃံလၢ ခရံာ်တၢ်သးခုကစီၣ်အဂီၢ်. Man is the human body တဲကီတဲတဘၣ်တၢ်, အဝဲန့ၣ်တၢ်ကတိၤတဖျၢၣ်န့ၣ် ယလဲၤမၤန့ၢ်အီၤလၢ ပလဲၤလၢ temple, အဝဲန့ၣ်အါမး ပှၤမူစလ့ၣ်ဖိတၢ်အိၣ်ဖှိၣ်သရၣ်န့ၣ် တဲဝဲဒၣ် တၢ်လၢဟံၣ်ခိၣ်ပၢ်တဂၤတၢ်အိၣ်မူန့ၣ် လီၤဂာ်ဒ်သိး နီၢ်ခိက့ၢ်ဂီၤ ဒီတဂၤညါ backbone ပှၤကညီတဂၤပျိၢ်ဃံနီၤ, ပှၤကညီတဂၤန့ၣ် ဆိကမိၣ်ကွၢ်နစုမ့ၢ်ဒိၣ်နာ်က့ နအိၣ်မူသ့, နခီၣ်ခိၣ်ထီခီၣ်ကါ နအိၣ်မူသ့, ဘၣ်ဆၣ်နပျိၢ်ဃံဖိမ့ၢ်တအိၣ်ဘၣ် နအိၣ်မူတသ့. အဃိဒီးဖဲအံၤန့ၣ်န့ၣ် ပှၤကိးကနံၤဖိပျိၢ်ဃံလၢတၢ်သးခုကစီၣ်အဂီၢ် ပဘၣ်ပာ်လီၤပသးဒ်န့ၣ်, အါ ယၤအံၤဒုးလၢစံယိၣ်တၢ်အိၣ်ဖှိၣ်အဂီၢ်ဒီး ယမ့ၢ်စ့ၢ်ကီးစံယိၣ် အဝဲ တၢ်အိၣ်ဖှိၣ်ပျိၢ်ဃံတဘိလီၤ. ဘၣ်ပာ်လီၤပသးဒ်န့ၣ်. အဃိဒီးလံာ်ခံတံၤမသ့း အဆၢဒိၣ် 4 ဆၢဖိ 5 တဲဘၣ်, မ့မ့ၢ်နဒၣ်အံၤခိးနသးလၢတၢ်ခဲလၢာ်အပူၤတက့ၢ်, ဒိးတၢ်နးတၢ်ဖှီၣ်တက့ၢ်. ပှၤလၢဒိးစူၢ်ဒိးဘျၢသးသ့ၣ်တဖၣ်န့ၣ် ပဘၣ်တူၢ်စ့ၢ်ကီးတၢ်နးတၢ်ဖှီၣ်လၢ အဝဲတၢ်သးခုကစီၣ်ကမူထီၣ်အဂီၢ်လီၤ. ဖဲအံၤန့ၣ် ယဖးဘၣ် Daniel Last ပှၤကွဲးဒၣ်တဲဝဲဒၣ် a lifelong potter, အဝဲအိၣ်ဒၣ်လၢဝ့ၢ် Romania န့ၣ် next one ဝ့ၢ် Romania န့ၣ် ပမ့ၢ်ဖးန့ၣ် နမ့ၢ်ကွၢ်လၢဟီၣ်ခိၣ်ဂီၤပူၤမးန့ၣ် ကထံၣ်ဘၣ်ဖဲ Ukraine အဖီလာ်, ဒီး Romania န့ၣ် ယဖးဘၣ်အဂ့ၢ်တဘျုးခါမ့ၢ်ပှၤလၢအမံၤဒိၣ်မးလီၤ. အမံၤဒိၣ်စံးဒၣ်န့ၣ် လၢအမဲရကၤ Got Talent န့ၣ် လၢတၢ်ဖုပှၢ်အိၣ်ဒၣ်လၢအမဲတအိၣ်ဘၣ်န့ၣ်, အဝဲန့ၣ်မ့ၢ်ပှၤလၢအယူၢ်လီၤတၢ် အဝဲ အမံၤဟူသၣ်ဖျါတဂၤ, လံာ်ကနၣ်န့ၣ်ယူၢ်လီၤဝဲ တကိးဆံးတၢ်န့ၣ် ဝဲကိးဝဲလၢဟီၣ်ခိၣ်ပူၤမၤဝဲသ့, တၢ်မ့ၢ်တၢ်တဲမုာ်နၢ်မး talent ဘၣ်န့ၣ်, တဲဝဲဒၣ်ပှၤသံကွၢ်န့ၣ် သးလၢသးနီၢ်ဆံးအခါန့ၣ် အဝဲ Romania န့ၣ် ပှၤမံၤဒိၣ်လီၤဖိၣ်ဃဲ, အိၣ်ဒီးဖိၣ်ဃဲဟံၣ်ဒွဲမတၤကၠိမတၤ, တဲသးအိၣ်လၢဖိၣ်ဃဲ border န့ၣ် သးဘၣ်ယိၣ်လၢပှၤကဟုၣ်သးစ့န့ၣ်, သးစ့န့ၣ် သးယူၢ်လီၤဃာ်လၢသးဟီၣ်ခိၣ်ပူၤ, အမၤဝဲသ့, တုၤမ့ၢ်တနၤသုက့ၤကွၢ်နီၤ ယကၢ်အံၤမၤဝဲန့ၣ် အတၢ်လၢဖးက့ၤပူၤညါ, ဒီး Romania န့ၣ် ဖဲအံၤန့ၣ် ပှၤကွဲးဒၣ်တဲဝဲဒၣ်အိၣ်ဒီး ပှၤအိၣ်ဝဲတဂၤမံၤလၢ Daniel လဲၣ်, မ့ၢ်ပှၤတ့သပၢၤ, မ့ၢ်ပှၤတ့ဟီၣ်ခိၣ်လၢအမံၤဟူသၣ်ဖျါတဂၤန့ၣ်လီၤ. အဝဲအံၤန့ၣ် ဟီၣ်ခိၣ်လၢအဂ့ၤန့ၣ် ပှၤလဲၤသံကွၢ်အီၤ, Daniel ဧၢ, ဘၣ်မနုၤဃိလၢနတ့ဟီၣ်ခိၣ် နတ့သပၢၤ နတ့တၢ်သ့ၣ်တဖၣ် နမံၤဟူသၣ်ဖျါလဲၣ်. အဝဲတဲဝဲဒၣ်ဒ်အံၤ, clay need to ferment for a year. ဟီၣ်ခိၣ်လၢသးတ့အီၤသ့ၣ်တဖၣ်အံၤန့ၣ် ဒ်သိးကကျၢၤအဂီၢ်န့ၣ်န့ၣ်, သးဘၣ်ပာ်လီၤလၢတၢ်ကိၢ်တၢ်တၢ်စူၤတၢ်တၢ်ပာ်ဃာ်ဒ်န့ၣ်န့ၣ် လၢအနံၣ်တဖၣ်အနံၣ်, ဒ်သိးကကဲထီၣ်ဟီၣ်ခိၣ်လၢအဂ့ၤ, ဒီးဖဲန့ၣ်မူခိၣ်စူၤလီၤတၢ်ထံၣ်လီၤ လဲၤခီဖျိဘၣ်ဝဲတၢ်သ့ၣ်တဖၣ်, ဒ်သိးလၢ ဖဲသးတ့က့ၤသပၢၤဝံၤအလီၢ်ခံန့ၣ် ဒ်သိးကအိၣ်ဂၢၢ်အိၣ်ကျၢၤမ့ၢ်လီၤတဲာ်တခါအံၤတကးဘၣ်, တၢ်လၢသပၢၤဟီၣ်ခိၣ်န့ၣ် နဒိထီၣ် နစုမ့ၢ်တပျၢ် အိၣ်လီၤတဲာ်ဝဲသဲၣ်ဖး, ဖဲန့ၣ်ဒ်သိးလၢ အဝဲပှၤတ့သပၢၤ အဝဲ Daniel အနီၢ်ကစၢ်ဒၣ်ဝဲအုၣ်အသး အမံၤဒိၣ်အဝဲမၤန့ၢ်ဝဲဒၣ်ခိၣ်ဖး အဂ့ၢ်လီၤစ့ၢ်ကီးဝဲဒၣ်လၢ အဝဲ Daily Bread အတၢ်ကွဲးအပူၤစ့ၢ်ကီးန့ၣ်လီၤ. အဃိဒီး သပၢၤလၢအတ့ဝဲလၢကပံာ်န့ၣ် လံာ်စီဆှံတဲဘၣ်ပှၤ ဟးဂီၤဝဲလၢပှၤတ့သပၢၤအစုပူၤ, ဒီးမၤကဒီးသပၢၤတဖျၢၣ်ဒ်အဘၣ်ပှၤတ့သပၢၤအသးလၢကမၤဝဲအသိးန့ၣ်လီၤ. ဒီးယွၤအကလုၢ်ဘၣ်ယၤဒီးစံးဝဲဒၣ်, အံၣ်စရ့လးအပှၤဟံၣ်ဖိသ့ၣ်ဧၢ, ယမၤသုဒ်ပှၤတ့သပၢၤတဂၤအံၤအသိးန့ၣ်တသ့ဘၣ်. ယွၤစံးဝဲဒၣ်ကွၢ်ကွၢ်, ဒ်ကပံာ်အိၣ်ဝဲလၢပှၤတ့သပၢၤအစုပူၤအသိးန့ၣ်, သုအိၣ်ဝဲလၢယစုပူၤ, ဒ်န့ၣ်အသိးပှၤအံၣ်စရ့လးဖိသ့ၣ်ဧၢ. ဝဲန့ၣ် ယွၤကလုၢ်ဘၣ်ဝံယံးရမံယၤ, ဝံယံးရမံယၤစ့ၢ်ကီးကတိၤဒိတၢ်ဘၣ်ဃးဒီးသပၢၤ, ဖဲအံၤန့ၣ် သပၢၤတဖျၢၣ်လၢမ့ၢ်တမၤကဆှီထီၣ်အသးဘၣ်န့ၣ် ကစၢ်ယွၤတဲလိၤလိၤလီၤ. ယတသူဝဲသ့ၣ်ဘၣ်, ယကမၤဟးဂီၤဝဲသ့ၣ်သပှၢ်ကတၢၢ်. အဝဲဒိးသ့ၣ်နီၣ်ပတၢ်အိၣ်မူအံၤ, ပဝဲဒၣ်ပကဲထီၣ်တၢ်အိၣ်ဖှိၣ်ဖိတဂၤလံ, ပကဲထီၣ်ပှၤခရံာ်ဖိတဂၤလံ, ပမ့ၢ်မၤဟးဂီၤပတၢ်အိၣ်မူ, လဲၤကနူၤလဲၤကပၤတပာ်စီဆှံလၢ ယွၤတၢ်လၢဟံၣ်ဘၣ်န့ၣ်, ပကသံလၢတၢ်ဒဲးဘးအပူၤဒ်န့ၣ်လီၤ. ကစၢ်ယွၤတသးလီဘၣ်. ဖဲအံၤန့ၣ် ကစၢ်ယွၤကလုၢ်ကထါတဲဘၣ်ပှၤ, ပှၤဒ်အံၤသ့ၣ်တဖၣ်န့ၣ် ပှၤတကလုာ်နီၤ, တမ့ၢ်ပှၤတဂၤဘၣ်, ပှၤတကလုာ်ဒ်အံၤသ့ၣ်တဖၣ်န့ၣ် မ့ၢ်သ့ၣ်ညါပီၢ်ယၢ်လီၤက့ၤအသးန့ၣ်, ယကဆိၣ်ဂ့ၤအဝဲသ့ၣ်, ဒီးယတဆိၣ်အၢဝဲသ့ၣ်ဘၣ်, ဒီးယတၢ်တိာ်အိၣ်လၢယကမၤဟးဂီၤဝဲသ့ၣ်ဒၣ်လဲာ်န့ၣ် ယတမၤလၢၤဘၣ်. ကစၢ်ယွၤကလုၢ်ကထါတဲဝဲဒၣ်ဒ် အဆၢဖိ 7 တုၤလၢ 10 န့ၣ်တဲဝဲဒၣ်, ယမ့ၢ်ကတိၤတၢ်တဘျီလၢပှၤတကလုာ်အဂ့ၢ်, လၢတၢ်အဘီအမုၢ်အဂ့ၢ်, ဒ်သိးတၢ်ကထဲးထီၣ်ကွံာ်, ဒီးမၤလီၤပှီၢ်ဒီးဟးဂီၤန့ၣ်ဒီး, ပှၤတကလုာ်လၢယကတိၤတၢ်လၢအဂ့ၢ်န့ၣ်, မ့ၢ်ဟဲက့ၤလၢတၢ်အၢဒီး ယကပီၢ်ယၢ်လီၤက့ၤယသး. အခဲအံၤန့ၣ် ပကဲဒၣ်ကစၢ်ယွၤအတၢ်ပီးတၢ်လီတခါ, အဃိဒီးပကဘၣ်မၤကဆှီထီၣ်က့ၤပသး, ပကဘၣ်ပီၢ်ယၢ်လီၤက့ၤပသး, ဒီးကစၢ်ယွၤကမၤဘျါက့ၤပှၤလီၤ. ပှၤကွဲးဒၣ်တဲဝဲဒၣ်, God has the ability to build us up or bring us down. ကစၢ်ယွၤအိၣ်ဒီးအစိကမီၤခဲလၢာ်လၢ ကစိာ်ကဖီထီၣ်ပှၤမ့ၢ်ဂ့ၤ, ဒီးအဝဲကစံၣ်ညီၣ်ပှၤမ့ၢ်ဂ့ၤ, အိၣ်ဒီးတၢ်စိတၢ်ကမီၤလၢပဖီခိၣ်လီၤ. ဒိၣ်ထီၣ်ထဲတမံၤလၢပကဆီၣ်လီၤပသးလၢကစၢ်ယွၤအစုကညီၤဖီလာ်. Are we willing to humble ourselves under God's mighty hand? မ့ၢ်ပဆီၣ်လီၤပသးလၢကစၢ်ယွၤအစုကညီၤဖီလာ်ကဲစ့ၢ်ကီးဧါ. အဃိဒီးကြၢးလၢပသံကွၢ်လီၤက့ၤပသး, ပဆီၣ်လီၤပသးမ့ၢ်သ့ဒီး God will shape our life. ကစၢ်ယွၤကဒိက့ၤပက့ၢ်ပဂီၤ ဒ်တၢ်လၢအဲၣ်ဒိးဝဲအသိး. အဝဲန့ၣ်န့ၣ် ကစၢ်ယွၤမ့ၢ်အဲၣ်ဒိးမုၢ်တနံၤလၢ ပိာ်မုၣ်ကရၢခိၣ်ကဘၣ်ကဲထီၣ်တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ကျဲးစၢးကရၢခိၣ်ကဘၣ်ကဲထီၣ်တၢ်အိၣ်ဖှိၣ်သရၣ်မ့ၢ်ဂ့ၤန့ၣ်, အမၤဝဲသ့လီၤ. လိၣ်လၢပဘၣ်ဒိးသူၣ်လီၤပသးစ့ၢ်ကီးန့ၣ်လီၤ. Next page. ဖဲအံၤန့ၣ် ယဖးဝဲစ့ၢ်ကီးကီၢ်ခိၣ် Abraham Lincoln အဂ့ၢ်တစဲးဖိတဲဝဲဒၣ်, တၢ်လၢ Abraham Lincoln န့ၣ် မ့ၢ်ပှၤတဂၤလၢအဲၣ်တၢ်ကူၣ်ဘၣ်ကူၣ်သ့, လီၤဆီဒၣ်ပပှၤ Illinois ဖိန့ၣ် ပဘၣ်ပာ်ကဖၢလၢပသး Land of Lincoln, ပကါလဲစ့ဖျဲၣ်အသိး, တနီၤနီၤဒ်အိၣ်ဖဲနာ်က့ ပတသ့ၣ်ညါတၢ်ဘျုးတၢ်ဖှိၣ်ဘၣ်. ပှၤတဂၤအံၤန့ၣ် မ့ၢ်ပှၤတဂၤလၢ အမၤဃူမၤဖိးက့ၤတၢ်, ဘၣ်ဆၣ်ဒီးပှၤသးဟ့အီၤ အိၣ်ဝဲဒၣ်အါမးလီၤ. ပှၤသးဟ့အီၤန့ၣ် ပှၤအိၣ်ဝဲဒၣ်ခံဖု, ဖဲန့ၣ်ယကတဲဆိအတၢ်ကွဲးတဲဝဲဒၣ်, ကီၢ်ခိၣ် Abraham Lincoln တဖျီစံးဝဲဒၣ်ဒ်အံၤ, ယမ့ၢ်ဂုာ်ကျဲးစၢးဖး, ခီပညီန့ၣ် ဂုာ်ကျဲးစၢးဖးန့ၣ် တမ့ၢ်ပှၤဖးလံာ်ဘၣ်, ပှၤမ့ၢ်ကွၢ်လီၤက့ၤအတၢ်အိၣ်မူ, မ့တမ့ၢ် စံးဆၢတၢ်ပာ်တၢ်ကမၣ်ခဲလၢာ်လၢယလိၤသၢပျၢၤ, ယဝဲၤလီၢ်ကဘၣ်တၢ်ကးတံာ်ဃာ်အီၤလၢတၢ်ဖံးတၢ်မၤခဲလၢာ်န့ၣ်လီၤ. ခီပညီန့ၣ် ထဲပှၤကတိၤဒုၣ်ဒွဲၣ်စံးအၢအီၤန့ၣ် အဝဲမ့ၢ်ကွၢ်လီၤက့ၤတၢ်ဂံၢ်စံးဘၣ်ဆၣ်ဒီး အဝဲတူၢ်ဘၣ်တၢ်ကတိၤသ့ၣ်တဖၣ်အံၤန့ၣ် အဝဲတၢ်ဖံးတၢ်မၤတကဲလီၤ. ပှၤကူၣ်ဘၣ်ကူၣ်သ့လီၤ. အဝဲမ့ၢ်တအဲၣ်ဘၣ်အထံအကီၢ်ဘၣ်န့ၣ် အဝဲဃုတၢ်မၤလၢအဂၤသ့လီၤ. ဘၣ်ဆၣ်ဒီးအဝဲတဲဝဲ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ယမၤတၢ်အဂ့ၤကတၢၢ် လၢယသ့ၣ်ညါမၤအီၤအဂ့ၤကတၢၢ်န့ၣ်လီၤ. တၢ်ကမၤအဂ့ၤကတၢၢ်လီၤ. ယပာ်လီၤယသးလၢယကမၤဒ်အီၤတုၤအကတၢၢ်တစုလီၤ. တၢ်ကတၢၢ်မ့ၢ်ဖျါထီၣ်န့ၢ်ယၤဂ့ၤဂ့ၤဘၣ်ဘၣ်ဒီး တၢ်ကတိၤထီဒါယၤတဖၣ် တမ့ၢ်လၢၤတၢ်နီတမံၤဘၣ်. အဝဲအံၤန့ၣ် တုၤဒၣ်လဲာ်လၢ တၢ်ကတိၤထီဒါ ပဲာ်အၢပဲာ်သီ ပသ့ၣ်ညါသ့တုၤဒၣ်လဲာ်လၢပှၤသးဟ့အီၤ တုၤဒၣ်လဲာ်လၢပှၤခးသံအီၤလီၤ. တၢ်သးဟ့ဒိၣ်ထဲလဲၣ်လီၤ. တၢ်သးဟ့ တၢ်သးဟ့, တၢ်သးဟ့ တၢ်သူၣ်က့သးကါ, တုၤဒၣ်လဲာ်လၢပကီၢ်ခိၣ် Abraham Lincoln န့ၣ် ဘၣ်တၢ်ခးသံကွံာ်အီၤလီၤ. မ့ၢ်လၢ အဝဲဒုးအိၣ်ဃူအိၣ်ဖိးဝဲဒၣ် Civil War ထံလီၢ်ကီၢ်ပူၤတၢ်ဒုး, ထံလီၢ်ကီၢ်ပူၤတၢ်ဒုးမ့ၢ်အိၣ်န့ၣ် ပအိၣ်ဘၣ်မုာ်ဧါတမုာ်ဘၣ်. ထဲ corona လီၤန့ၣ် ပှၤအ့ၣ်လီၤဂာ်လိာ်သး ပှၤဂုာ်အီၣ်ညၣ်ကူသး, ယဲဒၣ်တၢ်တအိၣ်ဘၣ်, ယတဂီၢ်ယံၤဘၣ်. ပှၤတဲအီၤဒီးနီၢ်ပှ့ၤဘၣ်ဒီး ပှၤသးနိထီၣ်ယကါကါတလဲၣ်. အဝဲန့ၣ်မး corona လီၤ တမ့ၢ်တၢ်ဒုးတၢ်ယၤဒံးဘၣ်. အဃိဒီး တကးဒံးဘၣ်လီၤဆီဒၣ်တၢ်လၢ အဝဲဒၣ်ပှၤလၢအအိၣ်ဒီးကုၢ်သ့ၣ်တဖၣ် ပတဲက့ၤတၢ်စံၣ်စိၤတဲစိၤ ပဆိကမိၣ်မ့ၢ်ယံာ်ယံာ်မးနီၤ, တၢ်န့ၣ်ဘၣ်ဒိပှၤ business မး. အဃိဒီး ကစၢ်လၢဒိၣ်တိၢ်ဒိၣ်စ့သ့ၣ်တဖၣ် လၢအအိၣ်ဒီးကုၢ်သ့ၣ်တဖၣ်န့ၣ် Abraham Lincoln အဲၣ်ဒိးမၤလီၤမၢ်ကွံာ်ဝဲလီၤ. Everyone is equal. ကစၢ်ယွၤတ့လီၤပှၤလၢအက့ၢ်အဂီၤဒၣ်ဝဲလီၤ. ပတကြၢးအိၣ်ဒီးကုၢ်ဘၣ်. ပဘၣ်ရ့လိာ်ပသးဒ်သိးဟံၣ်ဖိဃီဖိ, ပအိၣ်ဒီးပတၢ် ခီမ့ၢ်န့ၣ် ခွဲးတၢ်ယာ်ထဲသိးလီၤ. ခီဖျိလၢအဝဲစံးကတိၤ ဂုာ်ကျဲးစၢးတၢ်သ့ၣ်တဖၣ်အံၤအဃိဒီး အနီၢ်ကစၢ်ဒၣ်ဝဲန့ၣ် ဘၣ်လုၢ်ထီၣ်ကွံာ်အသးသမူလၢ ထံကီၢ်ဒီးပှၤကလုာ်အဂီၢ် ခီဖျိတၢ်သူၣ်ဟ့သးဟ့အီၤအဃိလီၤ. ဘၣ်ဆၣ်ဒီးအဝဲဒၣ်ဒ်အတၢ်စံးတၢ်ကတိၤဒီး အဝဲမၤဝဲတုၤလၢအမူဒါလၢပှဲၤလီၤ. မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲဒ်လဲၣ်ဒ်လဲၣ်ဘၣ်ဆၣ် အဝဲကီၢ်ခိၣ် Abraham Lincoln ဟ့ၣ်လီၤကွံာ်အသးလၢ ကီၢ်အမဲရကၤအတၢ်ဃူတၢ်ဖိးအဂီၢ်န့ၣ်လီၤ. သၢဘီတဘီ, ကတၢၢ်တဘီလီၤ. တၢ်ဃုထၢသပၢၤ ကဘၣ်မၤကဆှီအသးလီၤ. တၢ်ဃုထၢသပၢၤ ကဘၣ်မၤကဆှီအသးလီၤ. ပတဲထဲအံၤန့ၣ် ပနၢ်ပၢၢ်လီၤ. အဝဲသပၢၤ တကလုာ်ဂ့ၤတကလုာ်ဂ့ၤန့ၣ် လၢအဘ့ၣ်ခိၣ်န့ၣ်မ့ၢ်ဂ့ၤဒၣ်ဝဲ, လၢအအိၣ်ပူၤန့ၣ်မ့ၢ်တကဆှီဘၣ်န့ၣ် ပှၤသူအီၤတသ့ဘၣ်, ဒီးကဲထီၣ်သပၢၤလၢအအိၣ်ဒီးအလၤကပီၤတသ့ဘၣ်, ဒီးတကဲဘျုးစ့ၢ်ကီးလၢကစၢ်ယွၤအဂီၢ်ဘၣ်. တၢ်ကတိၤလၢခံ, ပမ့ၢ်ဆၢကဲထီၣ်ယွၤအတၢ်ဃုထၢသပၢၤလၢအဂ့ၤန့ၣ်, ဒ်သရၣ်ဖးဒိၣ်စီၤပီလူး ဟ့ၣ်ဂံၢ်ဟ့ၣ်ဘါပှၤအသိးန့ၣ်, ပကဘၣ်ဒိးဘှီပသး, ပကဘၣ်ဒိးဘှီပသး, ပကဘၣ်ဟ့ၣ်တၢ်ပှ့ၤတၢ်ကလံၤ. ခဲခဲအံၤန့ၣ် ဒ်သိးသုဆၢသုဖိမနုၤမ့ၢ်ဧါ, သုဘၣ်ဟ့ၣ်စ့လီၤ, ပဘၣ်ဟ့ၣ်စ့ပဖိကသ့ထီၣ်အဂီၢ်, ဟ့ၣ်စ့မးတကး ဘၣ်တူၢ်ဆါသး, ဘၣ်လဲၤအိၣ်ခိးက့ၤအဖိလၢကါပူၤန့ၣ် တၢ်ချံ တုၤလၢအမုၢ်လၢ်ဖိသၣ်ခွါတစု, ပကဘၣ်သ့တူၢ်တၢ်, ဒ်သိးမိၢ်ပၢ်သ့ၣ်တဖၣ်တူၢ်တၢ်လၢဖိအဂီၢ်, ဒီးပကဘၣ်ဒိးသူပသး, ပတၢ်အိၣ်မူန့ၣ် ကဘၣ်ကဆှီဝဲလၢယွၤကဘျံးကဘၣ်တၢ်လၤကပီၤအဂီၢ်န့ၣ်လီၤ. အဃိဒီးမ်ပကကျဲးစၢးအိၣ်မူကၢကီၢ်သကိး ကၢကီၢ်သကိးဒီးယွၤတၢ်ဃုထၢန့ၣ်တက့ၢ်. မ်ယွၤဆိၣ်ဂ့ၤသုဝဲကိးဂၤဒဲး, တနံၤညါအံၤန့ၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် တၢ်ဃုထၢသပၢၤန့ၣ်လီၤ. ပမ့ၢ်ဝဲဒၣ် ကစၢ်ယွၤတၢ်ဃုထၢအသပၢၤ, we all are God instrument. မ်ယွၤဆိၣ်ဂ့ၤသုကိးဒံကိးဂၤဒဲး, မ့ၢ်တၢ်ဆၢဂ့ၤဘၣ်သုလၢတနံၤညါန့ၣ်လီၤ. မ်လၢပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤအတၢ်အဲၣ်ဒိၣ်, ဒီးတၢ်မုာ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီဘျုးဖှိၣ်ထူးထီၣ်တၢ်ခုကယာ်, တၢ်အံးထွဲကွၢ်ထွဲတၢ်တိစၢၤမၤစၢၤဒီးတၢ်ဃူတၢ်မုာ်န့ၣ်, မ်ကလီၤဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ်အလိၤကိးဒံကိးနီၢ်ဂၤဒဲးစးထီၣ်ခဲအံၤ, ဒီးဆူညါ, ဒီးစိၤစိၤအဃၣ်ဃၣ်န့ၣ်တက့ၢ်. တၢ်ဘျုးလီၤ, တၢ်လၢအံၤကိးဂၤဒဲး. Oh my. Luna, look. Luna, look. Luna, look. Say cheese. Cheese. ဟဲစံၣ်လၢဒီဒူၣ်ဒီး